ဂီၤနံၤဟါလၢအဂ့ၤ. ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ကိးဂၤဒဲး. Good morning ဂီၤလၢအဂ့ၤ. အိၣ်ဆူၣ်အိၣ်ချ့ကိးဂၤဒဲးနီၤ. What is the news today? တနံၤညါအံၤန့ၣ် လၢ YouTube ဒီး မတၤတလီၤ YouTube ဒီးတၢ်အံၤ. ဒီးယလဲၤလၢ YouTube ဒီး YouTube တဘၣ်နီတမံၤ. ဂီၤနံၤဟါလၢအဂ့ၤ, မ့ၢ်ဂီၤနံၤဟါလၢအဂ့ၤ, thank you. Hello. I say hi. ဂီၤနံၤဟါလၢအဂ့ၤကိးဂၤဒဲးနီၤ, ဒီပုၢ်ဝဲၢ်သ့ၣ်နီၤ, တဟါညါစကဲမူခဲတဲ update ဝဲဒၣ်တၢ်ဂ့ၢ်တၢ်ကျိၤတဆံးတက့ၢ်ဒီး ဘၣ်ထွဲစ့ၢ်ကီးဒီးသုးက့ခံ တၢ်ပိာ်ထွဲနီၤ, ဘၣ်ဆၣ်သနာ်ဝဲဒၣ်လၢတၢ်န့ၣ်အဖီခိၣ်န့ၣ်ဒီး ပကတဲဝဲဒၣ်တၢ်ဂ့ၢ်တၢ်ကျိၤတကဲလီၤ, အတအါဘၣ်. ဂီၤလၢအဂ့ၤဟါလၢအဂ့ၤနီၤ, အဝဲဒၣ်ကဲလိာ်မါဖိသၣ်, ကဲဒီးလၢကဲလိာ်မါဖိသၣ်ဒီး ယလဲၤသုတၢ်န့ၣ်, ကဲလိာ်န့ၣ်ဘၣ်သ့ၣ်ညါလီၤ, မုၢ်ဂၤလီၤ. လောကဓံတိုက်ပွဲ hi. ဂီၤနံၤဟါလၢအဂ့ၤနီၤ, စကဲမုၢ်ဟဲကဒါလံနီၤ, တနံၤညါန့ၣ် စကဲမုၢ်ဟဲတဲဒၣ်ဘၣ်ဃးဒီးလၢ တၢ်အိၣ်သးလၢထံလီၢ်ကီၢ်ပူၤတဆံးတက့ၢ်မ့ၢ်နီၤ, လၢသုးက့လွံၢ်တကပၤန့ၣ် ပကတဲဆိတစဲးဖိ, လၢသုးက့လွံၢ်တကပၤန့ၣ် ခဲကဲန့ၣ် ကမျၢၢ်ထံဖိကီၢ်ဖိစံၣ်လၢာ်လံနီၤ, လၢထံထၣ်တကပၤန့ၣ် ကမျၢၢ်ထံဖိကီၢ်ဖိစံၣ်ဘၣ်ဆၣ်သနာ်က့ဒီး ဘၣ်ဃးဒီးလၢဖဝီဒုးအတလီၤဒံးဘၣ်, ဖဝီဒုးအတလီၤဒံးဘၣ်အဃိသတးန့ၣ် ခဲကဲန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် အဝဲဒၣ်သူၣ်ကိၢ်သးဂီၤဝဲဒၣ်လၢ အဝဲသ့ၣ်ကမၤဝဲဒၣ်ကဲသိးဒီးလၢဝ့ၢ်မတါဖိးမ့ၢ်နီၤ, ဘၣ်မတၤဒုးအဃိသတးလဲၣ် ဝ့ၢ်မတါဖိးန့ၣ် အဝဲသ့ၣ်လဲၤအိးထီၣ်ဝဲတၢ်ဒုးလၢသုးက့လွံၢ်န့ၣ်မ့ၢ်နီၤ, ဝ့ၢ်မတါန့ၣ် အဝဲသ့ၣ်လဲၤအိးထီၣ်တၢ်ဒုး ကမျၢၢ်ထံဖိကီၢ်ဖိစံၣ်, စံၣ်ဝဲဒၣ်န့ၣ် ပူၤဝဲဒၣ်လၢအခံနံၣ်လံ ဘၣ်ဆၣ်သနာ်က့တက့ၤဘၣ်ဒံးလၢကစၢ်တၢ်လီၢ်တၢ်ကျဲဒံးဘၣ်. ဖဲလၢအဝဲသ့ၣ်စံၣ်အဆၢကတီၢ်န့ၣ်န့ၣ်နီၤ, KNU ဒီးအဝဲဒၣ် PDF ဖိသ့ၣ်တဖၣ်န့ၣ် KNU KNLA မ့ၢ်နီၤ, KNLA ဒီး PDF ဖိသ့ၣ်တဖၣ်န့ၣ် ကယဲၢ်မ့ၢ်ပှၤကလဲၣ် ပှၤကမျၢၢ်ပှၤသဝီဖိလၢအဝဲစံၣ်, ပှၤကသဝီဖိလၢအဝဲစံၣ်သ့ၣ်တဖၣ် ပာ်တ့ၢ်ဝဲဒၣ်အထိးမ့ၢ်ဂ့ၤ အဆီမ့ၢ်ဂ့ၤ တၢ်ဖိတၢ်လံၤမ့ၢ်ဂ့ၤ စဲးကဲးမ့ၢ်ဂ့ၤန့ၣ် အဝဲသ့ၣ်ဟံးဝဲဒၣ်အီၣ်ဟုၣ်ဝဲဒၣ်လၢပျီမ့ၢ်နီၤ. ဒီးပှၤဟံၣ်ပှၤဃီသ့ၣ်တဖၣ် ပှၤက့ၤဘျီဒုန့ၣ် တၢ်လီၤလူၢ်တၢ်လီၤလးညါန့ၣ် အဝဲသ့ၣ်လဲၤထီၣ်ဖိးတမ့ၢ် အမၢကမျၢၢ်စံၣ်ဘျီဒု အဝဲလဲၤအီၣ်ကမျၢၢ်တၢ်ဟီဒီး လၢပှၤဟံၣ်ပူၤ လၢပှၤဃီပူၤ လဲၤအီၣ်ဟုၣ်ဒၣ်ပှၤ, ပှၤစူးကူစဲးကဲးဝဲ လဲၤအီၣ်ဟုၣ်ဒၣ်ပှၤ အဝဲဒၣ် ပှၤတၢ်ထူးတၢ်တီၤ ကဲသိးတၢ်ဖိတၢ်လံၤလၢပှၤပာ်လၢပှၤဟံၣ်ပူၤသ့ၣ်တဖၣ်န့ၣ်မ့ၢ်နီၤ. အဃိသတးန့ၣ် ခဲကဲအံၤန့ၣ် ကမျၢၢ်လၢထံထၣ် ပှၤထီၣ်ထံထၣ်ဖိးဘၣ်စံၣ်ဝဲဒၣ်သဝီခံဖျၢၣ်သၢဖျၢၣ်န့ၣ် ကိၢ်ဝဲဒၣ်ဂီၤဝဲဒၣ်လၢ ထံထၣ်ဖိးန့ၣ် သုးက့လွံၢ်ခိၣ်နၢ်သ့ၣ်တဖၣ် ကမၤဘၣ်ဖုးဝဲဒၣ်ဒ်သိးဒီး အဝဲဒၣ် မ့ၢ်ဝ့ၢ်မတါန့ၣ် အဝဲသ့ၣ်ကိၢ်ဝဲဒၣ် အဝဲသ့ၣ်ဂီၤဝဲဒၣ်တပှၢ်ကတၢၢ်လီၤ. အဃိန့ၣ်ဒီး ပကကွၢ်ဘၣ် ပထံၣ်ဒၣ်လၢတၢ်ပိာ်ခွါအိၣ်တဂၤနီၤ သရၣ်နီၤ ယဆိကမိၣ်န့ၣ် သရၣ်လုၢ်ပှ့ၤဒိၣ်ဧါ သရၣ်န့ၣ် အမံၤလၢသရၣ်လုၢ်ပှ့ၤဒိၣ်ဘၣ်ဒီး အအိၣ်ဝဲဒၣ်လၢပီချိတကပၤနီၤ အဝဲတဲလီၤဝဲဒၣ်ဘၣ်ဃးဒီးဝဲဒၣ်လၢ အဝဲဒၣ်တၢ်ဒုးတၢ်ယၤလၢသုးက့လွံၢ်လၢဘၣ်ဃးဒီးထံထၣ်ဖိးန့ၣ် ဝဲတဲလီၤဘျီတခါခံခါ ယကနၣ်ဒုး အဝဲယကနၣ်ဒုးအဘၣ်မၢနီၤ မ့ၢ်ပထံပကီၢ်ဒီး ပကဘၣ်က့ၤဒုးန့ၢ်ကဒါ ခီဖျိလၢလီၤလၢပယီၤသုးမီၤစိရိၤလၢ 1997 န့ၣ် ပဘၣ်ကဒုးန့ၢ်ကဒါ ဘၣ်ဆၣ်သနာ်က့န့ၣ် ယကတဲသုနီၤ တၢ်တဲလၢအဝဲတဲဝဲသ့ၣ်တဖၣ်န့ၣ် ကဘၣ်တနီၤ တဘၣ်ဘၣ်တနီၤ ဒီးဒ်သိးဒီးကမျၢၢ်တဂၤတၢ်ထံၣ်ဒုး အဝဲတဲဝဲဒၣ်ဒုး ပတကွၢ်ဒီး မ့ၢ်လဲၤသးကဲသိးဒီးလၢ အဝဲသ့ၣ်တဲတၢ်ခီဒုဒီး ပကနၣ်ဘၣ်လီၤနီၤ ဘၣ်ဆၣ်သနာ်က့ဒီး ပက့ၤကွၢ်ကဒါတၢ်ကယီကယီခီဒုန့ၣ် မ့ၢ်အဝဲအိၣ်ဃူဝဲဒၣ် KNU ဘျီဒုဒီး အဲၣ်ဒိးလၢပှၤ criticize ဝဲဒၣ် KNU ဘၣ် ဒီးအဝဲကဲဝဲဒၣ် ခီၣ်တခူတခါခီဧါဒု ပတသ့ၣ်ညါဘၣ်နီၤ အဃိသတးန့ၣ် ဘၣ်ဃးဒီးတၢ်ဂ့ၢ်ဝဲန့ၣ် ပအဲၣ်ဒိးပဲာ်ထံနီၤဖးအါဘၣ် ပကပဲာ်ထံနီၤဖးထဲလၢကမျၢၢ်ထံဖိကီၢ်ဖိအတၢ်ပာ်ဖျါလၢပအိၣ်လၢအတၢ်ကိၢ်တၢ်ဂီၤသ့ၣ်တဖၣ်န့ၣ်လီၤ. ကမျၢၢ်ဒုးအတၢ်ပာ်ဖျါဒီးအတၢ်ကိၢ်တၢ်ဂီၤဒုဖးဒိၣ်ညါ အဝဲဒၣ်ပှၤထီၣ်ထံထၣ်ဖိးဝဲအံၤန့ၣ် ပစံၣ်လံ ဘၣ်ဆၣ်သနာ်က့ဒီး လၢပစံၣ်အဖီခိၣ်န့ၣ် ပမ့ၢ်တဒိးန့ၢ်ဘၣ်ဝဲဒၣ် ပမ့ၢ်တဒိးန့ၢ်ဘၣ်ဝဲဒၣ် ပကတဲယလဲၣ်န့ၣ် ပမ့ၢ်တဒိးန့ၢ်ဘၣ်ဝဲ တၢ်မိၢ်လံၤမိၢ်ပှၢ်နီတခါခါဘၣ် မ့ၢ်ကဲထီၣ်ဘၣ်ဖုးသးဒ်သိးဒီး အဝ့ၢ်မတါဖိးအီၤဒုန့ၣ် အဝဲသ့ၣ်တဲဒၣ်လၢအဝဲသ့ၣ်သူၣ်ဘၣ်ဒိသးဘၣ်ဒိဖးဒိၣ်ညါမ့ၢ်နီၤ မၢကမျၢၢ်စံၣ်လံ ကမျၢၢ်စံၣ်လံ မၢကမျၢၢ်လီၤဒိ ကမျၢၢ်လီၤဒိလံ ဒီးကမျၢၢ်တနီၤနီၤခီဒုန့ၣ် ဟဲအိၣ်လၢ ထံဆၢကီၢ်ဆၢနာ်က့န့ၣ် တၢ်အီၣ်တၢ်အီတအိၣ်နီတမံၤမံၤဘၣ်. ဒီးပှၤတမၤစၢၤဝဲဒၣ်လၢ ပှၤတမၤစၢၤဝဲဒၣ်စ့ၢ်ဘၣ်. ဘၣ်မနုၤဃိသးလဲၣ် အဝဲသ့ၣ်ကရၢ KNU ကရၢန့ၣ် အဝဲဒၣ်အစ့ပာ်ကီးတအိၣ်ဘၣ်. အစ့ပာ်ကီးတအိၣ်ဘၣ်အဖီခိၣ်န့ၣ် အဝဲကမၤစၢၤထံဖိကီၢ်ဖိနာ်က့အတအိၣ်ဘၣ်. ဒီးတကးဒံးဘၣ်န့ၣ် လၢအသုးက့လွံၢ်ဟီၣ်ကဝီၤပူၤန့ၣ် ခဲခဲန့ၣ် တၢ်ညၣ်ဂိၢ်ဃၣ်လီၤ တၢ်ညၣ်ဂိၢ်ဃၣ်လၢအလီၤလၢအအၢတခါန့ၣ်ဒံး အကသံၣ်ကသီနာ်က့အတအိၣ်ဘၣ်. အတၢ် ကဲသိးဒီးလၢတၢ်လၢတၢ်ပှဲၤတအိၣ်ဘၣ် ပှၤဆါတနီၤနီၤန့ၣ် အသံလၢကသံၣ်လဲၤတတုၤဘၣ်အိၣ်မ့ၢ်နီၤ. ပမ့ၢ်ဘၣ်တဲသုးက့လွံၢ်တၢ်အိၣ်သးလၢမုၢ်မဆါတနံၤညါအံၤန့ၣ် အဝဲနာ်လၢကတၢၢ်လၢသုးက့နွံဘ့ၣ်အကျါလီၤ. အဘၣ်လဲၣ်န့ၣ် ကမျၢၢ်ထံဖိကီၢ်ဖိ အဝဲသ့ၣ်တ့ထီၣ်ဝဲဒၣ်ကျဲ မၢကမျၢၢ်တ့ထီၣ်ဝဲဒၣ်ကျဲ အဝဲသ့ၣ်တ့ထီၣ်ဝဲဒၣ်ကျဲလၢကမျၢၢ်ထံဖိကီၢ်ဖိသ့ၣ်တဖၣ် ကဘၣ်ဆီၣ်ထွဲမၤစၢၤဝဲဒၣ်လၢကတ့ဝဲကျဲ, ကတ့ဝဲကျဲန့ၣ် တ့ထီၣ်ဝဲ မ့ၢ်တ့လၢ တၢ်ဒုးတၢ်ယၤမ့ၢ်ဝံၤဘျီတ့, ဘၣ်ဒီးတကးဒံးဘၣ်န့ၣ် တၢ်ဒုးတၢ်ယၤမ့ၢ်တဝံၤဒံးဘၣ်နာ်က့န့ၣ် ပတဲဒိ မၤတၢ်တခါခါလၢကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် တူၢ်လိာ်ဝဲဒၣ်မ့ၢ်နီၤ. အဝဲသ့ၣ်တမၤဝဲဒ်န့ၣ်ဘၣ်. အဝဲန့ၣ်ဒုးပၠးတၢ်ဃ့ပၠးလၢကမျၢၢ်တၢ်ခိတၢ်သွဲ ကမျၢၢ်ဒုးဘၣ်စံၣ်မှံဟးဖျိးပၠး ဒီးတကးဒံးဘၣ်န့ၣ် လဲၤဆဲးလီၤဘိ လၢအဝဲဒၣ် အဝဲဒၣ်သုးရ့ၣ် 12 ဟီၣ်ကဝီၤန့ၣ် အဝဲသ့ၣ်လဲၤဆဲးလီၤပၠးလၢဘိဒံဧါ. တယါယူ ပတနၢ်ပၢၢ်ဘၣ်ဝဲဒၣ်ပှၤတဒူၣ်န့ၣ်နီၤ, ပတသ့ၣ်ညါဘၣ်နီၤ, တလိၣ်ဟဲ comment လီၤဘၣ်နီၤ. အဝဲဒၣ် ဘီဒုန့ၣ် အဃိသတးန့ၣ် အဝဲဒၣ် ပမ့ၢ်ဘၣ်တဲကဒါန့ၣ် အဝဲသ့ၣ်န့ၣ် မၤဝဲဒၣ်ဒ်လဲၣ်လၢသုးက့ 10 သုးက့ 4 သုးရ့ၣ် 10 ခီၣ်ကဝီၤန့ၣ် အဝဲသ့ၣ်ဟးဆဲလီၤတၢ်ဘိလၢ အဝဲကမျၢၢ်ထံဖိကီၢ်ဖိသ့ၣ်တဖၣ်ဟံၣ်ခီၣ်ထံး ဟးဆဲလီၤဝဲဒၣ်ဘိလၢကမျၢၢ်ထံဖိကီၢ်ဖိသ့ၣ်တဖၣ်အဟံၣ်ခီၣ်ထံး ဟံၣ်ခီၣ်ထံးဘျီဒုန့ၣ် ကမျၢၢ်သ့ၣ်တဖၣ်န့ၣ် ဟးက့ၤတဘူၣ်လၢၤဘၣ်. ဘၣ်လဲၣ်န့ၣ် ပထံၣ်ဘၣ်စ့ၢ်ကီးလၢ ကမျၢၢ်လၢအဟးဘၣ်သ့ၣ်တဖၣ်န့ၣ် အခီၣ်တိာ်စုတိာ်, ပထံၣ်ဘၣ်စ့ၢ်ကီးလၢကမျၢၢ်လၢ အဝဲဒၣ် ဃုဖံးဃုမၤဒီးစံၣ်လီၤဖဲဟံၣ်ကပၤလီၤန့ၣ် အခီၣ်တိာ်အိၣ်အဃိသတးန့ၣ်ဒီး ကမျၢၢ်နာ်က့န့ၣ် ဖံးအီၣ်မၤအီၣ်တသ့ဘၣ်. အပမ့ၢ်ဘၣ်တဲန့ၣ် သုးက့ 4 တၢ်အိၣ်သးဝဲအံၤန့ၣ် မ့ၢ်အဝဲသ့ၣ်ကဒုးဝဲဒၣ်ထံထၣ်န့ၣ် လီၤတံၢ်ယၤတလီၤ. ခဲခဲအံၤ ထံထၣ်န့ၣ် လဲၤကဝီၤဝဲဒၣ်ခံနွံ, လဲၤကဝီၤဝဲဒၣ်ခံနွံန့ၣ် လဲၤတုၤ ခဲခဲအံၤန့ၣ် လဲၤတုၤလၢလဲၤဒြိတဖျၢၣ် လဲၤတုၤလၢလဲၤဒြိတဖျၢၣ်လီၤန့ၣ် အဝဲသ့ၣ်ကစၢ်အိၣ်ဒီးကဲကဲန့ၣ်ဒီး အဃိန့ၣ် ပမ့ၢ်ဘၣ်တဲန့ၣ် မ့ၢ်အဝဲသ့ၣ်ဒုးဒၣ်အံၤန့ၣ် အဝဲသ့ၣ်ဒုးဝဲဒၣ်ပယီၤသုးမီၤစိရိၤအံၤန့ၣ် မ့ၢ်အဒုးဝဲဒၣ်ပယီၤသုးမီၤစိရိၤဧါ, မ့တမ့ၢ်ဘၣ်အီၤဒီးအမၤကမၣ်ဝဲဒၣ်ကမျၢၢ်ထံဖိကီၢ်ဖိအမဲာ်ဧါန့ၣ် ပတသ့ၣ်ညါဘၣ်. အဃိန့ၣ်ဒီး ပအဲၣ်ဒိးဒုးသ့ၣ်ညါသးကမျၢၢ်ထံဖိကီၢ်ဖိလၢ ဒ်သိးဒီးသုသံကွၢ်ပှၤလၢ အဝဲသ့ၣ်ကမၤဝဲဒၣ်ထံထၣ်ဖိန့ၣ် ဒ်သိးဒီးဝ့ၢ်မတၤဖိဧါန့ၣ် ဝဲန့ၣ်ဒုးပတဲသုတဘၣ်ဘၣ်. အဘၣ်မတၤဒ်အဃိသတးလဲၣ်န့ၣ် ပသ့ၣ်ညါဘၣ်လၢ သုးက့ 4 ဟီၣ်ကဝီၤအပူၤန့ၣ် ပှၤခဲမၤဝဲဒၣ်စံးပှၤယ့ ပှၤခဲမၤဒၣ်စံးပှၤယ့န့ၣ် ပှၤလိၣ်ဝဲဒၣ်ကမျၢၢ်သ့ၣ်တဖၣ်န့ၣ် ကဘၣ်ဟးထီၣ်လၢတၢ်လီၢ်, ကဘၣ်ဟးထီၣ်ဝဲဒၣ်လၢ တၢ်ချၢမ့ၢ်နီၤ, လၢသဝီချၢလၢတၢ်လီၢ်ဖဲန့ၣ်ဘျီဒီး ပှၤခဲလီၤမၤစံးပှၤယ့. မ့မ့ၢ်လၢအဝဲဒၣ်သုးက့ 4 န့ၣ် တၢ်အိၣ်သးဒ်န့ၣ်, မ့မ့ၢ်လၢအဝဲသ့ၣ်ကလဲၤအိးထီၣ်တၢ်ဒုးဖဲန့ၣ် ဒ်သိးဒီးကမျၢၢ်ကဟးထီၣ်လၢအသဝီပူၤလီၤ ကဲန့ၣ်ခီဒုဒီး အဝဲန့ၣ်န့ၣ်ဒုးဝဲဒၣ် ပကဘၣ်တဲလၢ အဝဲသ့ၣ်တၢ်ဖံးတၢ်မၤဝဲန့ၣ်ဒုး ဖီဖးဒိၣ်လံမ့ၢ်နီၤ, ကဘၣ်ဖီဖးဒိၣ်လံ. မ့ၢ်တဖီဖးဒိၣ်ဘၣ်နာ်က့ဒုး ဆိကမိၣ်ဒုး ကမျၢၢ်ထံဖိကီၢ်ဖိဒုး အတဆံၣ်နီၤဒီးတူၢ်ဆါအသးဒ်သိးဒီးလၢညါခါဘၣ်. အတၢ်တဲအိၣ်အတၢ်မၤအိၣ်ဒုး ကမျၢၢ်ဒုးကမၤဝဲဒၣ်လီၤ. အဃိန့ၣ် ယအဲၣ်ဒိးတဲဘၣ်သး အဝဲဒၣ်ကမျၢၢ်သ့ၣ်တဖၣ်န့ၣ် လၢသုကဘၣ်အိၣ်ခိးကွၢ်, အဝဲသ့ၣ်တဲဝဲဒၣ်လၢ အကဒုးဝဲဒၣ်ထံထၣ်ဖိနာ်က့န့ၣ် သုခံနွံသၢနွံလံ, တၢ်မိၢ်လံၤမိၢ်ပှၢ်မ့ၢ်တဖျါနီတမံၤမံၤဘၣ်ခီဒုန့ၣ် သုကဘၣ်သ့ၣ်ညါလၢ ပှၤနီၢ်ဟးထီၣ်ဝဲသုလၢသဝီချၢဒ်သိးပှၤကမၤဘၣ်စံးပှၤယ့, ပှၤနီၢ်ဟးထီၣ်ဝဲသုလၢသဝီချၢဒ်သိးဒီးလၢ ပကတဲလဲၣ်, အဝဲဒၣ်တရူးသ့ၣ် Russia သ့ၣ် ကနုာ်လီၤမၤဝဲဒၣ် အဝဲစံးပှၤယ့လီၤမ့ၢ်နီၤ. အဃိန့ၣ် တၢ်တခါန့ၣ်ဒုး ပမ့ၢ်ဆိကမိၣ်ကဒါဒုးအလီၤသးဘၣ်ဒိဒိၣ်မး, ခိၣ်နၢ်တၢ်ရဲၣ်တၢ်ကျဲၤမ့ၢ်အိၣ်ယဲန့ၣ်န့ၣ်နီၤ. အဝဲန့ၣ်န့ၣ် ကမျၢၢ်လၢအတၢ်သူၣ်ပိၢ်သးဝးတနီၤနီၤဟဲသံကွၢ်ဝဲဒၣ်အဃိန့ၣ်ဒီး ပတဲပၠးဘၣ်န့ၣ်သုလီၤ. ပမ့ၢ်ဘၣ်ကွၢ်ကဒါန့ၣ် ခဲခဲန့ၣ် Russia န့ၣ် အလဲၤလီၤတုၤလၢကီၢ်ပယီၤလံ, အခဲထီၣ်လၢသုးက့ 4 န့ၣ် ဆှၢထီၣ်ဝဲဒၣ်ပယီၤသုးမီၤစိရိၤလၢခဲပ့ၤန့ၣ် အဝဲသ့ၣ်ကျဲန့ၣ်ဒီဒူၣ်လံ. အဃိန့ၣ် ပထံၣ်ဘၣ်ဝဲဒၣ်စ့ၢ်ကီးလၢ သုးက့ 4 ဒုးအတၢ်ဖံးတၢ်မၤအိၣ်န့ၣ် ကဘၣ်စးထီၣ်မၤဝဲဒၣ်လီၤအဃိန့ၣ် မ့ၢ်အကဒုးဝဲဒၣ်တၢ်ဒုးဧါ မ့တမ့ၢ်ဘၣ်ခီဒုန့ၣ် အတဲကမျၢၢ်လၢအကဒုးတၢ်ဒီး ဒိးနုာ်လီၤဝဲဒၣ် စံးပှၤယ့သမားသ့ၣ်တဖၣ်လၢအဟီၣ်ကဝီၤအပူၤအဟီဒုန့ၣ် ပကအိၣ်ခိးကွၢ်ဒီးကနၣ်ပဲာ်ထံနီၤဖးကဒါက့ၤနီၤ. အဃိသတးန့ၣ် လၢညါ သရၣ်တဂၤလၢသရၣ်လုၢ်ပှ့ၤဒိၣ်ဧါ သရၣ်တဂၤန့ၣ် လၢအတဲလီၤတၢ်လၢ social media အပူၤန့ၣ် ယတထံၣ်လၢအတဲလၢသုးက့ ယတထံၣ်လၢအတဲတၢ်ကစီၣ်နီတဘျီဘျီဘၣ်. တဘျီညါအဝဲတဲဒၣ် အဝဲတဲဟ့ၣ်ဂံၢ်ဟ့ၣ်ဘါတၢ်ဒီး ယကနၣ်မုာ်မ့ၢ်နီၤ. ဘၣ်ဆၣ်သနာ်က့ဒီး မ့မ့ၢ်ဘၣ်ဖုးလၢ တၢ်မၤကမၣ်ဝဲဒၣ် တၢ်မၤကမၣ်ဝဲဒၣ် ထံဖိကီၢ်ဖိအမဲာ်သၣ်တီတီလီၤခီဒုန့ၣ်ဒီး အဝဲန့ၣ်သရၣ်နာ်က့ အဝဲပကတဲလဲၣ် ခီဖျိလၢဝဲကဲသရၣ်အဃိဒီး ပှၤကသီအီၤဒ်သိးဝဲတဲဒၣ်န့ၣ် ပှၤထံဖိကီၢ်ဖိကနာ် ဒီးတကးဒံးဘၣ်န့ၣ် ဘိးဟးကပာ်ခီၣ်တဒုန့ၣ်နာ်က့န့ၣ် အဝဲဒၣ်လဲၤဟံးန့ၢ်ဒၣ်ပှၤ video clip န့ၣ် share အါထီၣ်ဘၣ်လၢ YouTube ပူၤဒံး ယကတဲနၤဘိးဟး ထံထၣ်ဖိမ့ၢ်တလီၤဘၣ်သၢပျၢၤန့ၣ်မ့ၢ်နီၤ အဝဲန့ၣ်မး နကဘၣ် အဝဲကဲသိးဒီးလၢပှၤတဲဒၣ်န့ၣ် ပှၤထံဖိကီၢ်ဖိကနာ်ကဲအံၤကဲန့ၣ်န့ၣ် ဘိးဟးမၤအါထီၣ်ဝဲဒၣ်အတၢ်ဖံးတၢ်မၤ အဘၣ်လီၤ နလဲၤစံၣ်ဖဲလီၤ နမါအိၣ်ဘျီဒု နတတဲလၢတၢ်ကစီၣ်လၢၤ ဟါ နလဲၤ နမါအိၣ်ဘျီဒု နတတဲလၢတၢ်ကစီၣ်လၢၤဘၣ်လီၤ နဘၣ်ဟးဟံးန့ၢ်ဝဲ video န့ၣ်လၢ နတဲအတချုးလၢယၤတဘျီညါအံၤ ဟါ ဘိးဟးကပာ်ခီၣ် တၢ်နာ်သံ သုပှၤကလုာ်ကဒဲကဒဲလီၤန့ၣ် အအ့ၣ်လိာ်သးန့ၣ် သုစဲးဂ့ၤမး ဒီးသုဟးလူၤပာ်လီၤအတၢ်ဂီၤလၢအံၤလၢန့ၣ်သ့ၣ်မုာ်မး ဟါယဲအီၣ်အါအီၣ်ညါနသုတၢ်အိၣ်မူတဒူၣ်န့ၣ် အဃိန့ၣ် ယအဲၣ်ဒိးတဲသုလၢသုးက့ 4 ဟီၣ်ကဝီၤအပူၤ ပှၤကထီဒါထံထၣ်ဖိန့ၣ် ကၠီၤရၣ်ဟးကၠီၤလၢ နီတယၢ်တဘ့ၣ်န့ၢ်လံ န့ၢ်လံ နုာ်ဒၣ်လံ လဲၤနုာ်ဒၣ်မတၤဒုလဲၣ်, မတၤဒုနုာ်လဲၣ်. ခဲခဲအံၤန့ၣ် ပဝဲဒၣ် KNU ခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်ဟးအိးထီၣ်ဝဲဒၣ် တၢ်ဒုးလၢသုးက့ 7 မ့ၢ်မ့ၢ်နီၤ ဒိၣ်ဒိၣ်မုၢ်မုၢ်, ဘၣ်ဆၣ်သနာ်က့လၢ okay ယကလဲၤအိးထီၣ်တၢ်ဒုးတခါန့ၣ် ကမျၢၢ်ဖဲန့ၣ်တဒူၣ်န့ၣ် ယကဘၣ်လဲၤပာ်ဖဲလဲၣ်န့ၣ် အတစံးစံးပာ်ဝဲဒၣ်အလီၢ်ဘၣ်. ပှၤကထီၣ်တၢ်ဒုးလီၤ ပှၤကထီၣ်တၢ်လီၤ ပှၤကမၤ ပှၤကဒုးပယီၤလီၤ ပှၤကထီၣ်ဖိဖျဲၣ်န့ၣ်လီၤ. သုဘၣ်ဟးထီၣ်ကရီဝံၤ ကမျၢၢ်ဘၣ်ဟးဃုထီၣ်ဝဲကစၢ်တၢ်လီၢ်တၢ်ကျဲ ကမျၢၢ်ဘၣ်ဟးလၢကစၢ်ဒၣ်ဝဲအကျိၤအကျဲလီၤ. တၢ်န့ၣ်အဘၣ် တၢ်န့ၣ်အဘၣ်, အတဘၣ်ဘၣ်. အဃိန့ၣ် သုမ့ၢ်ဘၣ်က့ၤ ယမ့ၢ်ဘၣ်က့ၤကွၢ်ကဒါက့ၤ ကယီကယီလၢလၢအဝဲသ့ၣ်တၢ်အိၣ်သးသ့ၣ်တဖၣ်န့ၣ်န့ၣ် အလီၤသးဘၣ်ဒိရၤမး အအံၤကမျၢၢ်ဖိလၢလၢအိၣ်လၢကီၢ်ကရံး အဟံၣ်ဟးဂီၤဃီဟးဂီၤ, ဒီးဘၣ်စံၣ်ပၠးနံၣ်တဆံ, ဘၣ်စံၣ်ပၠးတနံၣ်ဘျဲၣ်ခံနံၣ်အိၣ်လံတနီၤနီၤန့ၣ် အိၣ်လၢလ့ကိပူၤန့ၣ် မတၤဂၤမးတလဲၤဆီၣ်ထွဲမၤစၢၤလဲၤကွၢ်ဘၣ်. ဖဲန့ၣ်အယ့ၢ်ပူၤန့ၣ် အဝဲဒၣ်အိၣ်ဒၣ်လၢ အဝဲ KIC တဲလီၤဝဲဒၣ်တၢ်ကစီၣ်အပူၤန့ၣ်, KIC တဲလီၤဝဲဒၣ်လၢ ဖဲဖဲန့ၣ်န့ၣ် တၢ်လိၣ်အါထီၣ်, ဖဲဖဲန့ၣ်န့ၣ် တၢ်လိၣ်အါထီၣ်, ဖဲဖဲန့ၣ်န့ၣ် အိၣ်ဒၣ်လၢတဲလီၤလၢတၢ်ကစီၣ်ပူၤ တၢ်လိၣ်အါထီၣ်န့ၣ် ကမျၢၢ်တၢ်ကီတၢ်ခဲအီၤဒုးတလဲၤမၤစၢၤနီတဂၤ. အဝဲန့ၣ်န့ၣ် အဝဲဒၣ်ပမ့ၢ်ဘၣ်တဲန့ၣ် အဝဲသ့ၣ်တၢ်အိၣ်မူတခါန့ၣ်ဒုးလိၣ်ဖးဒိၣ်လံဧါသု. အဝဲန့ၣ်န့ၣ် အဝဲဒၣ်ယကအဲၣ်ဒိးဟဲ update ဝဲဒၣ်သုးက့လွံၢ်တၢ်အိၣ်သးနီၤ, လဲၤဟးဆၢဘိလၢကမျၢၢ်ထံဖိကီၢ်ဖိကျါ, ဟးထၢဆူၣ်ထၢကၠီၤသုး, ဒီးအဝဲဒၣ်လဲၤခးဒီးဖိဒီးန့ၣ်က့ၤ, နီၢ်စံၣ်ဝဲဒၣ်ကမျၢၢ်ထံဖိကီၢ်ဖိ ဘၣ်ဆၣ်သနာ်က့ဒီးကမျၢၢ်ထံဖိကီၢ်ဖိဒုးသးတဆူၣ်လၢလၢ အထီၣ်ဒၣ်ဖိဝဲန့ၣ်န့ၣ်, သးကိၢ်လၢတၢ်ကကဲထီၣ်န့ၢ်အီၤကဲကဲသိးဒီးလၢ အဝဲဒၣ် အတၢ်ကကဲထီၣ်န့ၢ်အီၤကဲကဲသိးဒီးလၢ ဝ့ၢ်မတၤမ့ၢ်နီၤ, အဃိသတးန့ၣ် ယအဲၣ်ဒိးတဲဘၣ်သးထံဖိကီၢ်ဖိ, ဟ့ၣ်အဝဲသ့ၣ်တၢ်ဆၢကတီၢ်တကဲတမှဲၤ, အဝဲသ့ၣ်ကမၤဝဲဒၣ်နီၢ်ကီၢ်တမၤဝဲနီၢ်ကီၢ်ဟီဒုန့ၣ်, ဒီးပှဲၤနံၣ်ပှဲၤလါမးသုကက့ၤအိၣ်ဘၣ်လၢသုသဝီလဲၣ်, သုသဝီမ့ၢ်ကဲထီၣ်သးဒ်သိးဒီးဝ့ၢ်မတၤခီဒုန့ၣ် တစိၤလၢသုသးအံၤန့ၣ် မုၢ်လၢ်က့ၤအိၣ်လၢသုသဝီလဲၣ်တဂ့ၤ, သုမ့ၢ်က့ၤနာ်က့ သုစ့သုလီၢ်သုတၢ်လီၢ်တၢ်ကျဲတအိၣ်နီတမံၤမံၤလၢၤဘၣ်, ပှၤထဲဖျိးဝံၤသုတၢ်ဘျီ ပှၤမၤထီၣ်က့ၤစံးဘှီယဲ ခဲလၢာ်ခဲဆ့လီၤ. အဝဲန့ၣ် အဝဲဒၣ်သုးက့ခိၣ်ကၠီၤဖိလ့ဒီးကၠီၤအဲၣ်နၤ ပဒိၣ်ကၠီၤအဲၣ်နၤ အတၢ်အိၣ်မူအတၢ်သကဲးပဝးလၢသုးက့လွံၢ်ဟီၣ်ကဝီၤအပူၤလၢပဒိးန့ၢ်ဘၣ်ပသ့ၣ်ညါဘၣ်န့ၣ်နီၤ. ဝံၤန့ၣ် ပကလဲၤကဒါလၢသုးက့ခံ, သုးက့ခံန့ၣ် ယအဲၣ်ဒိး share ဝဲဒၣ် message ပှၤကညီလၢအသ့ၣ်ညါစီၤဆၣ်သီတဂၤန့ၣ်, ပှၤကညီလၢအသ့ၣ်ညါစီၤဆၣ်သီတဂၤန့ၣ်, အဝဲဆှၢန့ၢ်ယၤ video clip တခါအံၤ, စီၤဆၣ်သီအိၣ်, ဆှၢန့ၢ်လၢစီၤဆၣ်သီအိၣ်န့ၣ်, အဝဲဒၣ်စီၤဆၣ်သီန့ၣ် အဝဲန့ၣ်လၢထိၣ်ဖးဒိၣ်အဒ့မုၣ်သဒါမ့ၢ်ဧါ, အန့ၣ်လၢအဒ့မုၣ်သဒါအဒ့မုၣ်မး, အန့ၣ်လၢထိၣ်ဖးဒိၣ်အဒ့မုၣ်မ့ၢ်ယၤ တၢ်လၢစီၤဆၣ်သီန့ၣ်, အဃိသတးန့ၣ် လဲၤဆှၢန့ၢ်ယၤလၢစီၤဆၣ်သီအိၣ်ဒံး, အဝဲဒၣ်ဘၣ်ဃးဒီးယ video clip တခါအံၤန့ၣ်, စီၤဆၣ်သီ နမၤတၢ်ကစီၣ်သန့တမ့ၢ်ယၤ, ပှၤတဲလီၤလၢ social media အဖီခိၣ်ဘၣ်ဃးဒီးသုးက့ခံတၢ်ဂ့ၢ်တၢ်ကျိၤလၢပဒိၣ်အဲၣ်ဝါဟးဖီၣ်ပှၤထံဖိကီၢ်ဖိ မၤနၢၤထံဖိကီၢ်ဖိအီၣ်လီးဝဲဒၣ်, ဒီးတကးဒံးဘၣ်န့ၣ် ဖီၣ်ဒၣ်ပၣ်ဃုာ်လၢပှၤကညီလၢ ပှၤအိၣ်လၢဘဲကျိးဒဲကဝီၤအပူၤပှၤက့ၤလီၤ ပှၤက့ၤလီၤလၢဟၢသုးက့ခံပှၤက့ၤလီၤဟးန့ၣ် ဖီၣ်ဃုာ်ဝဲဒၣ်ပၣ်ပၠး, ဖဲအယ့ၢ်ပူၤန့ၣ် အတဲပၠးအညီဝဲကဘၣ်လဲၤလၢတၢ်မဲာ်ညါဃုလါမးပှၤဟးက့ၤန့ၢ်, အန့ၣ်ပဒိၣ်အဲၣ်ဝါ, ပှၤဝဲဒၣ်န့ၣ် ပှၤတကဲသုးဘၣ်, သုအိၣ်သုလဲၤဖီၣ်ဘၣ်ညီဘျီသုကမၢဝဲလဲၤထီၣ်လၢတၢ်မဲာ်ညါဃုလါ သုဆိကမိၣ်ပၠးစၢၤဝဲသု အဝဲအံၤန့ၣ်လၢသုးက့ခံန့ၣ် တၢ်ကတၢၢ်ထီၣ်တၢလီၤဖးဒိၣ်ညါနီၤ စီၤဆၣ်သီ, စီၤဆၣ်သီ, ယမၢနလဲၤဃုကွၢ်တၢ်လၢလၢသုးက့ခံန့ၣ်နဟါ, လဲၤဃုကွၢ်လဲၤဃုသမံသမိးလၢသုးက့ခံန့ၣ် နမၤတၢ်ကစီၣ်သန့န့ၣ်, လဲၤကွၢ်စၢ်ထံဖိကီၢ်ဖိကမျၢၢ်တဒူၣ်န့ၣ် ဘၣ်ကီဘၣ်ခဲဘၣ်နးဘၣ်ဖှီၣ်ထဲလဲၣ်, ဝံၤနတဲလီၤလၢ social media အပူၤန့ၣ်, နသု KIC တၢ်ကစီၣ်န့ၣ် မ့ၢ်လဲၤလၢသုးက့ခံန့ၣ်မး, နသုတၢ်ကီတၢ်ခဲမ့ၢ်အိၣ်မနုၤလဲၣ်, လၢလံာ်တဘ့ၣ်, တကဲအံၤ ဖဲအံၤန့ၣ်ဟံၣ်အဒူၣ်, အဝဲဟံၣ်အဒူၣ် ဘၣ်ကီဘၣ်ခဲအိၣ်ပှဲၤဒူၣ်လဲၣ်, အဒူၣ်ယဲၢ်ဆံအီယဲၢ်ဆံဧါ, ဟံးန့ၢ်ဃာ်ဒၣ်ပှၤဒူၣ်ယဲၢ်ဆံအမံၤ, ဝံၤလီၤဒ်န့ၣ် နသုတဟဲအိၣ်ဖဲတၢ်လီၢ်ဖဲန့ၣ် သုတၢ်ကီတၢ်ခဲဖဲန့ၣ် ပတၢ်ကီတၢ်ခဲအိၣ်လၢတၢ်အီၣ်တၢ်အီတၢ်ဖံးအီၣ်မၤအီၣ်, တၢ်ကီတၢ်ခဲအိၣ်လၢတၢ်ဖံးအီၣ်မၤအီၣ် တၢ်ကီတၢ်ခဲ, ဒီးဖိသၣ်စိ, OK ကွဲးနီၣ်ဃာ်, ဝံၤလီၤဒ်န့ၣ်မၤသးလီၤ. တုၤလၢ KIC က့ၤထီၣ်တလၢ ပိာ်မုၣ်ကရၢအက့ၤထီၣ်တလၢလံဘျီဒုး, ဟဲသံကွၢ်တၢ်ဟဲမၤအိၣ်မဲာ်ဟီလီၤ. ဟဲသံကွၢ်တၢ်ဝံၤလီၤတမ့ၢ်လၢ, အီ ပှၤတီၢ်ထီၣ်တၢ်ဖဲက့ၤတီၢ်လီၢ်ခၢၣ်သးလၢတၢ်လိၣ်မနုၤလဲၣ် ဟဲက့ၤလီၤဟ့ၣ်လီၤဝဲဒၣ်တမ့ၢ်ဘၣ်. ဟဲဟံးမၤအိၣ်မဲာ်ဘျီက့ၤထီၣ်လီၤလီၤမၢ်ပ့ၤ, ဘၣ်လၢညါခါအဝဲဒၣ် ထံဒိၣ်လီၤန့ၣ်မ့ၢ်လဲၤလၢသုးက့သၢယံၤ, အဝဲဒၣ် ဟံၣ်ဖိဃီဖိဖဲလၢသုးက့သၢအံၤမ့ၢ်နီၤ ကွၢ်ဆၢၣ်မဲာ်ဒီးထံဒိၣ်ထီၣ်သ့ၣ်တဖၣ်န့ၣ်, အဝဲဒၣ်အိၣ်ပှဲၤဒိၣ်လဲၣ် ပဘၣ်သးသ့ၣ်ညါမ့ၢ်နီၤ, ဟဲလဲၤဟံးန့ၢ်ပှၤမံၤပှၤသၣ်ဘျီန့ၣ် ဟဲက့ၤဆှၢထီၣ်လၢမတၤဒုဖဲလဲၣ်ဖဲလဲၣ် ဟးဃုတၢ်ဆီၣ်ထွဲမၤစၢၤ, တုၤလၢမုၢ်မဆါတနံၤညါအံၤလဲၤလီၤဟံးပှၤမံၤဝံၤ ပှၤတလဲၤလီၤကၠီၤတၢ်တမၤစၢၤနီတဘျီဘျီဘၣ်. အန့ၣ်န့ၣ် KIC, KIC စီၤဆၣ်သီနအိၣ်ဖဲလဲၣ်, စကဲမူလိာ်ဘၣ်နၤသပှၢ်ကတၢၢ်လီၤ. စကဲမူလိာ်ဘၣ်နၤမ့ၢ် လၢနကလဲၤလီၤသုးက့ခံလဲၤဃုသမံသမိးဝဲဒၣ် ကမျၢၢ်ထံဖိကီၢ်ဖိအတၢ်ကီတၢ်ခဲလၢပဒိၣ်အဲၣ်ဝါမၤအၢမၤသီဝဲန့ၣ်, အဝဲန့ၣ်န့ၣ်မး ပကတဲလၢလၢနကဲဝဲဒၣ် နပှၤကလုာ်တၢ်ကစီၣ်သန့လၢအမ့ၢ်အတီ စီၤဆၣ်သီ, စီၤဆၣ်သီန့ၣ်အိၣ်ဖဲလဲၣ်. လဲၤလီၤန့ၣ်, မ့ၢ် ဟံၣ်အဒူၣ် 100 ဘျဲၣ်ညါဧါ, ကွၢ်လၢ 100 ဘျဲၣ်, ပကက့ၤကွၢ်စးကွၢ်တၢ်ဆီၣ်ထွဲမၤစၢၤတစံးတက့ၢ်ဒီး ပတၢ်ဆၢထီၣ်ဆီၣ်ထွဲမၤစၢၤ ပကဘၣ်ဟဲကဒါလၢခံတဘျီနီၤ ပကဘၣ်က့ၤတီၣ်ထီၣ်သုမံၤသုသးဒံး, က့ၤတီထီၣ်မံၤတုၤလၢမုၢ်မဆါတနံၤညါအံၤ, ပှၤစံးဝဲကဘၣ်မၤအီၣ်လၢသီသဝီဒီးလီၤ အဝဲဒၣ် တီထီၣ်ဘၣ်မံၤလၢမဟါကမဟိတနံၣ် ပှၤဘုသံန့ၣ်မး တလဲၤလီၤဘၣ်ဒံးဘၣ်. အဃိသတးန့ၣ် ယတဲနၤ အပှၤကလုာ်မ့ၢ်ဘၣ်ကီဘၣ်ခဲလံန့ၣ် ဟးလူၤဟံးဝဲအမံၤအသၣ်, ဝံၤန့ၣ်ဟဲက့ၤဆီၣ်ထီၣ် ဟဲက့ၤဆီၣ်ထီၣ်ဒၣ်လၢဟဲက့ၤတီၣ်ထီၣ်ဝဲဒၣ်ဖဲလဲၣ်သ့ၣ်ညါ, တီၣ်ထီၣ်လၢတထံချၢကီၢ်ချၢဟီ တီၣ်ထီၣ်လၢလီၢ်ခၢၣ်သးဟီ လဲၤတီၣ်ထီၣ်ဖဲလဲၣ်, လၢခံကတၢၢ်န့ၣ်တထံၣ်တၢ်ဆီၣ်ထွဲမၤစၢၤလၢလီၤလၢကမျၢၢ်ထံဖိကီၢ်ဖိနီတဘၣ်ဘၣ်ဘၣ်. ဝဲန့ၣ် အဝဲဒၣ် KIC အတၢ်အိၣ်သး KIC အတၢ်အိၣ်မူ, အဃိသတးန့ၣ် စီၤဆၣ်သီ လဲၤလီၤလၢသုးက့ခံန့ၣ် ကဲပဒိၣ်အဲၣ်ဝါတဂၤန့ၣ် တပျၢ်ထီၣ်ဘၣ်ညီဒံးဘၣ်, တကးဒံးဘၣ်န့ၣ် ကလဲၤပၢညီလၢတၢ်မဲာ်ညါဒံး, ပှၤဘၣ်လဲၤတၢ်မဲာ်ညါဃုလါတဲဝဲဒၣ်, မ့ၢ်တလဲၤဃုလါဘၣ်န့ၣ် တန့ၢ်ဘၣ်. အပၢ်လၢၤဝဲဒဲကဝီၤဖိသၢဂၤလွံၢ်ဂၤညါလၢက့ၤလီၤအိၣ်သကိး အဆွေမျိုးအဒံၣ်အဖိန့ၣ်, အဃိန့ၣ် စီၤဆၣ်သီန့ၣ်အိၣ်ဖဲလဲၣ်, စကဲမူဟးဃုစီၤဆၣ်သီ လဲၤဆှၢန့ၢ်စီၤဆၣ်သီတထံၣ်, KIC တၢ်ကစီၣ်ဒီး ထံဖိကီၢ်ဖိကမျၢၢ်ဘၣ်ဒိဘၣ်ထံး ဘၣ်ကီဘၣ်ခဲတဘၢဘၢအံၤန့ၣ် န KIC တၢ်ကစီၣ်တလဲၤကွၢ်ဘူးတလဲၤသံကွၢ်ဘၣ်ဖဲလဲၣ်ဧါ. သုမ့ၢ်အဲၣ်ဒိးတဲလၢစကဲမူတဲတၢ်ကစီၣ်န့ၣ်အကမၣ်, ပှၤကမျၢၢ်ဆှၢထီၣ်တၢ်ကစီၣ်န့ၣ်အကမၣ်န့ၣ် သုလဲၤလီၤဝံၤန့ၣ်မး, သုမ့ၢ်တဲလၢအကမၣ်ဝံၤန့ၣ် အတဘၣ်ဘၣ်. ကဲကဲန့ၣ် စကဲမူသ့ၣ်တဖၣ်အံၤ အတဲဒၣ်မ့ၢ်ကမၣ်န့ၣ်မး အကဘှီဘၣ်ကဒါက့ၤ. နသုကဟးတဲစကဲမူန့ၣ် အတဲကြီ တဲကြီတၢ်တတဲကြီ သုကဘၣ်လဲၤကွၢ်လၢသုကစၢ်, သုမ့ၢ်တလဲၤကွၢ်လၢသုကစၢ်ဘၣ်န့ၣ်မး သုတဘၣ်လိၣ်တဲလၢစကဲမူတဲကြီတၢ်တဂ့ၤ. နဝါ Hello, စကဲမူသ့ၣ်အတၢ်ကစီၣ်န့ၣ် ဖးသီခါလဲၤက့ၤဖဲလဲၣ်, ဖးသီခါအိၣ်လၢအဝဲဒၣ်ထံဆၢကီၢ်ဆၢန့ၣ် ဟဲက့ၤသူၣ်န့ၢ်အမါဟံၣ်, ကၠီအဲၣ်စ့ဝါလဲၤခးကၠီဒိတဘျီညါအံၤ ဖးသီခါတပၣ်ဘၣ် အဃ့ခွဲးတလါ. အဃိန့ၣ် သုက့ၤကွၢ်စၢ်ဝါ, သုမ့ၢ်တဲလၢစကဲမူသ့ၣ်တဖၣ်န့ၣ် တဲလီၤတၢ်ကစီၣ်ကမၣ် မတၤဒုကမၣ်န့ၣ်မး, သု စကဲမူမ့ၢ်ဖးထီၣ်လံာ်တဘ့ၣ်ဘၣ်တဘ့ၣ်န့ၣ် အမ့ၢ်ထဲခီဖျိကမျၢၢ်ဘၣ်န့ၣ် စကဲမူတဖးဘၣ်နီၤ, တၢ်လၢစကဲမူအိၣ်လၢသ့ၣ်ခါ, ဘၣ်ဃးဒီးတၢ်ကစီၣ်အံၤတမၤဟးဂီၤနီတစဲးဘၣ်, တၢ်ကစီၣ်န့ၣ်ဝဲဟ့ၣ်ယၤဒီဒူၣ်အထၢ, မ့ၢ်တလီၤတံၢ်ဘၣ် မ့တမ့ၢ် အဝဲဒၣ်အယၤကဲန့ၣ် 80% အဘၣ်ဘၣ်န့ၣ် ယတတဲလီၤနီတခီခီဘၣ်. အဃိသတးန့ၣ် ယတၢ်ကစီၣ်န့ၣ် အဖျိအဖျါန့ၣ် လၢခီဖျိလၢယဟံးတၢ်ကစီၣ်လၢအမ့ၢ်အတီအဃိန့ၣ်, သုမ့ၢ်ဘၣ်သး prove ဘၣ်သးစကဲမူလၢ wrong အကမၣ်န့ၣ် Hola, ¿por qué te enojada? Yo no enojada. Yo no enojada, yo hablando. ¿Tú no escuchaste? အဃိသတးန့ၣ် နက့ၤကွၢ်ကဒါဝဲ, သုမ့ၢ်တဲလၢလၢပဝဲဒၣ်ပှၤန့ၣ် အဝဲဒၣ်ပတဲကြီတၢ်ကစီၣ်မနုၤလဲၣ်, လဲၤလီၤလၢသုကစၢ် လဲၤလီၤသမံသမိးကမျၢၢ်န့ၣ် ဟ့ၣ်ကမျၢၢ်တၢ်ခွဲးတၢ်ယာ် 100% လၢကတဲဖျါထီၣ်တၢ်ကီတၢ်ခဲ ကတဲပျးဝဲဒၣ်ခိၣ်နၢ်လၢသုးက့ခံအတၢ်အိၣ်သးန့ၣ် လဲၤလီၤဟ့ၣ်အဝဲသ့ၣ်တၢ်ခွဲးတၢ်ယာ်မ့ၢ်မိၢ်မ့ၢ်နီၢ်. အအံၤန့ၣ် သုတဲလၢသုကလဲၤ federal democracy ဟါ ဘၣ် democracy လဲၣ်. သုကစၢ်ကဲ အာဏာရှင် လီၤန့ၣ် သုကမၤမတၤဒု democracy လဲၣ်. သုကဘၣ်ဆီတလဲဆိလၢသုကစၢ်သးခီ, သုမ့ၢ်တပၢတလဲသုကစၢ်သးန့ၣ်မ့ၢ် ယတဲနၤ, သုကမၤ democracy ဧါ, လံ democracy လား, ဘာမှမရဘူး, ဘာကိုဘာမှမရဘူး, ပြောလိုက်ဦးမယ် နင်တို့ကို. တော်တော်လေး စိတ်နာ, တော်တော်လေး စောင့်စက်မရှိတဲ့ ခေါင်းဆောင်တွေ. အဃိသတးန့ၣ် ပှၤသုးက့ခံတဂၤဟဲ comment လီၤဝဲဒၣ်လၢ နသုတမ့ၢ်ဘၣ်, အတမ့ၢ်ဘၣ်, တမ့ၢ်ဘၣ်. ဘၣ်မနုၤဃိသတးလဲၣ် ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် ယဃုသ့ၣ်ညါအီၤလီၤတံၢ်လီၤဆဲးမး ယတဲလီၤလီၤ. ဒီးလၢယတဲလီၤဝံၤအဖီခိၣ်န့ၣ် ပှၤလဲၤ share ဝဲဒၣ်စ့ၢ်ကီးလီၤ. ဒီးလၢပှၤ share ဝဲဒၣ်အဖီခိၣ်န့ၣ်နာ်က့န့ၣ် ယလဲၤဖးလၢ comment လၢပှၤ share ဝဲတဂၤဘၣ်တဂၤန့ၣ် ယလဲၤဖးန့ၣ်ယသ့ၣ်ညါလီၤ. အအံၤလၢ Facebook တဖျၢၣ်အံၤ အဖံးတူၢ်သါတဖျၢၣ်အံၤန့ၣ် အ share ဝဲဒၣ်ယ Facebook တခါန့ၣ် ပှၤ share ဝဲဒၣ်ဒီဒူၣ်ညါတကးဒံးဘၣ်န့ၣ် ယလဲၤဖးလၢ comment န့ၣ် အါတက့ၢ်လၢပှၤကညီလၢအိၣ်လၢသုးက့ခံလဲလဲလီၤ. အဃိသတးန့ၣ်ဒီး အဝဲသ့ၣ်ဟဲ comment လဲၣ်, အမများများပြော, သူတို့ ဟိုအရင်တုန်းက အခုချိန်ထိပဲ တဲဝဲဒၣ်. အဝဲန့ၣ်အိၣ်လၢသုးက့ခံလီၤနီၤ. ဘီန့ၣ် အဝဲတဲဒၣ်တကဲအံၤ, ဝဲဝဲဟဲ comment လၢသီဒၣ် that is right အခီပညီန့ၣ် တၢ်ဂ့ၢ်ဘၣ်ဃးဒီးအဖီၣ်ဝဲညီတခါအံၤ ပှၤမၤနၢၤဝဲညီတခါလၢသုးက့ခံ လၢခိၣ်နၢ်တၢ်မၤအၢမၤသီလၢပဒိၣ်အဲၣ်ဝါန့ၣ် အလီၤတံၢ်လီၤဆဲးလီၤ. ပှၤကညီလၢအိၣ်လၢန့ၣ် သရၣ်မုၣ်ဒၣ်လဲာ်န့ၣ် တဲဝဲဒ်န့ၣ်လီၤ. အဃိသတးန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤလၢကဲထီၣ်သးလၢသုးက့ခံဂၤ တၢ်မ့ၢ်တၢ်တီအဃိသတးန့ၣ်ဒီး စီၤဆၣ်သီ စကဲမူဟးဃုနၤလၢနကလဲၤလီၤသံကွၢ်တၢ်လၢသုးက့ခံ, မၤဂ့ၤထီၣ်က့ၤနတၢ်ဖံးတၢ်မၤတစဲးဖိ, နမ့ၢ်တမၤဂ့ၤထီၣ်နတၢ်ဖံးတၢ်မၤဘၣ်ခီဒ်န့ၣ် ဟးထီၣ်က့ၤလၢန KRC န့ၣ်, တဲဒၣ်န KRC န့ၣ် န့ၢ်တလါစါလဲၣ် တဲနၤ, ယဆၢန့ၢ်နၤ, မၤလီၤဆါမဲာ်နသးလၢနတဲတၢ်လံၣ်တၢ်လီတဂ့ၤနဝါ လၢသီလၢဒီး များများပြောပေးတဲ့, ဟုတ်တယ် သတင်းအမှန်ပဲ, ဒါကတကယ်ဟုတ်ပါတယ်တဲ့နော်. ဝဲအံၤန့ၣ် ပှၤကညီလၢကီၢ်ပူၤလဲၤလဲၤလီၤ. အတမ့ၢ်အညီလၢထံချၢကီၢ်ချၢဘၣ်. မ့မ့ၢ်အညီလၢထံချၢကီၢ်ချၢဒီး သုကတဲလၢ ပဟးတဲကြီဒၣ်ပှၤထံချၢကီၢ်ချၢန့ၣ် တသ့ၣ်ညါတၢ်ဘၣ်ယၤနီၤ. သူပြောတာမှန်တယ်, ငါ့သူငယ်ချင်းအဖေပါသွားတယ်တဲ့. ပြောတော့ဒီမိုကရေစီ ပှၤတဲလံ, ပြောတော့ဒီမိုကရေစီ ပိတ်ပင်တာတွေက မြောက်ကိုရီးယား ထက်ပိုဆိုးတယ်တဲ့. အဲ့ဒါကြောင့်မလို့ ကျွန်မပြောချင်တာက ဒီခေါင်းဆောင်တွေကမကောင်းဘူး, ဒီခေါင်းဆောင်တွေကမကောင်းဘူးဆိုတော့ ပြည်သူတွေကလည်းဒုက္ခရောက်တာပေါ့နော်. အဃိသတးန့ၣ် ယအဲၣ်ဒိးတဲလၢလၢ စီၤဆၣ်သီ, စီၤဆၣ်သီလဲၤလၢသုးက့ခံနီၤ. စီၤဆၣ်သီနကဘၣ်လဲၤလၢသုးက့ခံ နကဘၣ်လဲၤသမံသမိးန့ၢ်ယၤလံာ်လၢလၢသုးကမျၢၢ်ဖိသံကွၢ်ယၤတခါအံၤနီၤ. ဒ်သိးဒီးလၢညါခါ ဘၣ်ဃးဒီးဖုဘီအလံာ်တဘ့ၣ်လၢ ပှၤကညီလၢသုးက့ယဲၢ်န့ၣ် အဝဲတအဲၣ်အီၤကွၢ်အံၤတၢ်ကစီၣ်ဘၣ်န့ၣ် အလီၤတံၢ်လီၤဆဲးလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်သိဒၣ်ဖုဘီအမံၤလၢလၢ ဖုဘီတဲဝဲ အနီၢ်ကီၢ်ဖုဘီတတဲဘၣ်. နီၢ်ကီၢ်န့ၣ် ဖုဘီန့ၣ် ဖုဘီန့ၣ် ဟ့ၣ်လီၤဝဲဒၣ်ကမျၢၢ်တၢ်ခွဲးတၢ်ယာ်လၢလၢပှဲၤပှဲၤလီၤ. ဖုဘီတတဲယၤလၢလၢ စကဲမူတဲတၢ်ကစီၣ်န့ၣ် သုကွၢ်တန့ၢ်ဘၣ်န့ၣ် ဖုဘီတတဲဘၣ်. ဘၣ်ဆၣ်သနာ်က့န့ၣ် ကီၢ်ရ့ၣ်ခိၣ်ကီၢ်ဆၣ်ခိၣ်ကရူၢ်ခိၣ်ဖဲဖဲန့ၣ်န့ၣ် သိဝဲဒၣ်ဖုဘီအမံၤလၢ ဖုဘီဟ့ၣ်လီၤတၢ်ကလုၢ်ယဲန့ၣ် မ့ၢ်ပှၤကပာ်ကဲမးနီၤ အခီပညီန့ၣ် အဝဲလဲၤသးယဲန့ၣ်. အဃိန့ၣ်ဒီး ဘၣ်ဃးဒီးလၢသုးက့ယဲၢ်တၢ်ဂ့ၢ်တၢ်ကျိၤလံာ်တဘ့ၣ်နာ်က့ စီၤဆၣ်သီလဲၤသံကွၢ်မုာ်တၢ်မုာ်, အအံၤလၢသုးက့ခံတၢ်ဂ့ၢ်တၢ်ကျိၤနာ်က့ လဲၤသံကွၢ်သု စီၤဆၣ်သီ တၢ်မ့ၢ်တၢ်တီ နမၤလၢနတၢ်ကစီၣ်တနံၤအဖီခိၣ်န့ၣ် မၤလၢတၢ်မ့ၢ်တၢ်တီ နတဘၣ်မ့ၢ်မၤလၢတၢ်တက့တခီတဂ့ၤ နဟါ စီၤဆၣ်သီဧၢ မၤသးမ့ၢ်မိၢ်နီၤ, ယဘၣ်မၤအ့န့ၢ်ယၤတဂ့ၤ. အအံၤပှၤကညီ ပှၤကညီလၢ KNU အပူၤန့ၣ် အဝဲထံဖိကီၢ်ဖိအကမျၢၢ်နီၤ, ပမ့ၢ်ဘၣ်တဲဖဲအဘူးအတံၢ်သ့ၣ်တဖၣ်န့ၣ် အဆွေမျိုးသ့ၣ်တဖၣ်န့ၣ် အသ့ၣ်ညါ အဆွေမျိုးန့ၣ် မၤတၢ်တဘၣ်ဘၣ်. ခီဖျိလၢအဆွေမျိုးအဃိသတးန့ၣ် ဝဲအိၣ်ဃူဝဲဒၣ် ခီဖျိလၢပှၤတဂၤန့ၣ် အဝဲကဲဒၣ် အဖိမုၣ်အဝၤမ့ၢ်မတၤဒ်လဲၣ်န့ၣ် အဝဲသ့ၣ်အိၣ်ဃူဒၣ် အနီၢ်ကီၢ်န့ၣ် တၢ်လၢအတဘၣ်ဘၣ်န့ၣ် သုကဘၣ်တဲဂီၤ တမ့ၢ်လၢသုကဘၣ်လဲၤအိၣ်ဃူဘၣ်. နီၤ ယအဲၣ်ဒိးတဲသုန့ၣ် မၤသးမ့ၢ်မိၢ်နီၢ်သု အအံၤကမျၢၢ်ထံဖိကီၢ်ဖိဘၣ်ကီဘၣ်ခဲတဘၣ်ဘၣ်အံၤဒီး သုအိၣ်ယဲကဲန့ၣ်လီၤဒီး ကဲခိၣ်ကဲနၢ်နီၤ ပှၤဖီၣ်ပှၤကလုာ် အဝဲဒၣ် တနွံလံ တလဲၤဘှါရှဲနီတဂၤဘၣ်. အါန့ၣ်န့ၣ် နသု KNU ခိၣ်နၢ် အတၢ်အိၣ်မူ အတၢ်သကဲးပဝး ဘၣ်ဃးဒီးတၢ်ဂ့ၢ်တခါန့ၣ် ယက update န့ၢ်သုကိးနံၤဒဲးလီၤ. တလဲၤရှင်းဘၣ် တလဲၤရှင်းဝဲဒၣ်ဘၣ်လံာ်တက့ၢ်န့ၣ် ပတပာ်တ့ၢ်ဝဲဒၣ်ပတၢ်ကစီၣ်ဘၣ်. တၢ်အံၤတမ့ၢ်တၢ်ဖိဒံဖိသၣ်တၢ်ဖံးတၢ်မၤဘၣ်. တၢ်ဂ့ၢ်လၢအဖးဒိၣ် လၢဘၣ်ဃးဒီးလၢကမျၢၢ်လၢခိၣ်နၢ်တၢ်ဘၣ်ဂ့ၤဂူာ်, ခိၣ်နၢ်လၢတၢ်ဖီခိၣ်မ့ၢ်ဘၣ်သးဆဲးတအၢနၢ်ဒုး စမ်းပြသု, ပှၤတဲသုဝံၤလံ သုမ့ၢ်တဘှါရှဲန့ၢ်ဘၣ်ညီဘၣ်န့ၣ် ပှၤကစၢ်ကဘှါရှဲလီၤ. ပှၤကအိၣ်ခိးသု, ပှၤကအိၣ်ခိးသုပှဲၤသီလဲၣ်ခီဒုဒီး ပတသ့ၣ်ညါဘၣ်. ပတဲပလီၢ်သုဝံၤလံ ပတဲလီၤလၢတၢ်ကစီၣ်အပူၤလံ သုမ့ၢ်မၤသးမိၢ်နီၢ်ဒီးမၤ, မၤမ့ၢ်တမိၢ်နီၢ်ဘၣ်ခီဒီး ကွၢ်လၢသုကစၢ်တၢ်အိၣ်သးလီၤ. မ့ၢ်သုတၢ်ဒုးတၢ်ယၤန့ၣ် ကကဲထီၣ်မနုၤလဲၣ် ဒီးသုကဘၣ်ကအ့ၣ်လိာ်ဝဲဒၣ်သးလၢသုထံဖိကီၢ်ဖိဒ်လဲၣ်. အဝဲန့ၣ်န့ၣ် KNU ဝဲန့ၣ် KNU အကံၢ်အကီနီၤ အဆင့်အတန်း အအံၤ ထွံၣ်တိာ်ခီၣ်တဒုအံၤ ပၢထီၣ်လံတနံၤညါအံၤ ထွံၣ်တိာ်ခီၣ် ထွံၣ်တိာ်ခီၣ် ကနၣ်စထွံၣ်တိာ်ခီၣ်တဲဒၣ်န့ၣ် ထံရူၢ်ကီၢ်စဲၣ် ကဲနီၤ ထံရူၢ်ကီၢ်စဲၣ်န့ၣ်အိၣ်ဝဲဒၣ် ထံရူၢ်ကီၢ်စဲၣ်လၢအမ့ၢ်အတီန့ၣ်တခါ, ထံရူၢ်ကီၢ်စဲၣ်လၢအကဘျံးကဘျၣ်န့ၣ်တခါ, ထံရူၢ် နဲနၤဟီဒုးထံရူၢ်ကီၢ်သဲးလၢအကဘျံးကဘျၣ်နီၤ, ဘၣ်ဒုးန့ၣ် ထံရူၢ်ကီၢ်သဲးလၢအ mafia တၢ်ဖံးတၢ်မၤနီၤ, ထံရူၢ်ကီၢ်သဲးလၢဟးလံၣ်အီၣ်လီကမျၢၢ်ထံဖိကီၢ်ဖိ မၤဒၢၣ်ထံဖိကီၢ်ဖိ မၤသံထံဖိကီၢ်ဖိ ခးသံထံဖိကီၢ်ဖိနီၤ, လၢသုးက့လွံၢ်န့ၣ်မး သုးရ့ၣ် 12 သုးဒ့ 1 ခးသံဝဲဒၣ်တၢ်ဖုပှၢ်တဂၤလၢအဖိခွါန့ၣ်မး တုၤလၢမုၢ်မဆါတနံၤညါအံၤ ကီၢ်ရ့ၣ်ခိၣ် ကီၢ်ဆၣ်ခိၣ် ကရူၢ်ခိၣ် တရှ့မုာ်တၢ်ဂ့ၢ်ဘၣ်တုၤလၢခဲခဲအံၤမး, ကမျၢၢ်သံမုာ်ကလီမုာ်န့ၣ် လၢညါခါဖါတံၢ်ကိးဘီတၢ်ဂ့ၢ်န့ၣ် ခီဘၣ်လၢအဝဲဒၣ်ဖါတံၢ်ကိးဘီန့ၣ် အကဲပှၤကညီတဂၤလၢမၤတ့ၢ်ပာ်တၢ်လၢ KNU အပူၤအနံၣ်ယဲၢ်လါယံာ် အဃိန့ၣ်ဒီးပာ်ကဲဝဲဒၣ်ပှၤဖိပှၤမါပှၤပုၢ်အဝဲၢ်တစဲးတမှဲဒီး အပုၢ်အဝဲၢ်အိၣ်လၢထံချၢကီၢ်ချၢအါဂီၢ်လီၤ. အအံၤဖါတံၢ်တဂၤန့ၣ် အလီၤမၢ်မးတၢ်ဂ့ၢ်တၢ်ကျိၤန့ၣ် ဟဲလီၤမုာ်လၢ KIC တၢ်ကစီၣ်အပူၤလၢ အဝဲဒၣ်သုးရ့ၣ် 12 သုးရ့ၣ်ခိၣ်တအိၣ်ဘၣ်အဃိန့ၣ် ပကျဲးသ့ဘၣ်, သုးရ့ၣ်ခိၣ်တအိၣ်ဘၣ်ဒီးကီၢ်ဆၣ်ကီၢ်ရ့ၣ်တအိၣ်, သုးက့လွံၢ်ဒီတဘ့ၣ်န့ၣ် အကံၢ်အကီကအိၣ်တထဲန့ၣ်လၢ်, ပှၤမၤသံတၢ်ဒီတဂၤန့ၣ် ပကကွၢ်ဆ့ၣ်နီၤကွၢ်ကဲဒီးကဲကဲန့ၣ်လၢ်, အသုးရ့ၣ်ခိၣ်မူဂ့ၤတဂၤန့ၣ် မ့ၢ်သံတ့ၢ်လၢအဝဲဒၣ်ကီၢ်ကရ့ၣ်န့ၣ် တၢ်တဂၤန့ၣ် အဝဲလိၣ်သုဟ့ၣ်လီၤလၢ အတၢ်ကမူးတၢ်ကမၣ်ဝဲလဲၣ်, သုဘၣ်လိၣ်ဟံးဂ့ၢ်ဝီလၢၤဝဲလဲၣ်, နသုကွၢ်ဆိအဝဲသ့ၣ်တၢ်အိၣ်မူန့ၣ်မး, မၤသံအီၤညီသးသမူဒီတဖျၢၣ်နာ်က့ တပ့ၤရှဲတၢ်ဂ့ၢ်နီတဂၤဘၣ်ဧါ. စဲးကနၣ်အဝဲဒၣ်ထွံၣ်တိာ်ခီၣ်ဒုးဒံး မ့ၢ်တအဲၣ်ဒိးသ့ၣ်ညါဘၣ်လဲၤတလၢသ့, မ့ၢ်သ့ၣ်ညါလံအီၤဒီးလဲၤတလၢသ့လီၤ. ထံရူၢ်ကီၢ်သဲးလၢအမ့ၢ်အတီစံးဒၣ်န့ၣ်, ထံရူၢ်ကီၢ်သဲးလၢအဘၣ်န့ၢ်ကမျၢၢ်အသး, ဘၣ်န့ၢ်ပှၤအါဂၤအသး, ဘၣ်န့ၢ်ပှၤအါဂၤအသးဒီး ကဘၣ်အိၣ်ဒၣ်ကီၢ်သူလ့ၤလီၤသု. န KNU န့ၣ် မတၤတဂၤဘၣ်န့ၢ်အသးလဲၣ်. ပှၤသုးမုၢ်သံၣ်ဘိလၢတၢ်မဲာ်ညါတၢ်လဲၤမးတဘၣ်န့ၢ်အသးဘၣ်. နဝၤ, သုဖီၣ်ဆူၣ်သုး သုမတၤဒုးသုး ပှၤမ့ၢ်စံၣ်အီၤဒီးသုလဲၤမၤကီမၤခဲလၢပှၤမိၢ်ပှၤပၢ်, ပှၤမ့ၢ်မၤတၢ်မံၤအီၤဒီးသုလဲၤမၤကီမၤခဲလၢ သုလဲၤသ့လၢပှၤဟံၣ်ပှၤဃီအဃိသတးန့ၣ် ပှၤဘၣ်ကဲသုပျဲၢ်အီၤလီၤ. သုဘၣ်ဆိကမိၣ်လၢပှၤကဲန့ၢ်သုပျဲၢ်ကဲလဲလိာ်တက့ၢ်နဝၤ. ဘၣ်သးလူၤပိာ်ထွဲအီၤ, အဝဲန့ၣ်ဒၣ်ထံရူၢ်ကီၢ်သဲးလၢအမ့ၢ်အတီ, ထံရူၢ်ကီၢ်သဲးလၢအကဘျံးကဘျၣ်တခါန့ၣ်, မ့ၢ်ဒၣ်ထံရူၢ်ကီၢ်သဲးလၢ ကမျၢၢ်တအဲၣ်ဒိးကနၣ်ဃုာ်ဘၣ်, ကမျၢၢ်တဘၣ်သးမၤဘၣ်, ကမျၢၢ်တဘၣ်သးမၤဃုာ်ဘၣ်, ဒီး နတဲနၤဘၣ်မး ထံရူၢ်ကီၢ်သဲးလၢအကမၣ်ဒုး အဝဲဒၣ်ကမျၢၢ်တဘၣ်သးမၤဃုာ်ဘၣ်, ကဲသိးဒီး KNU န့ၣ် အထံရူၢ်ကီၢ်သဲးဟးဂီၤလၢာ်လံဒီး, အဃိသတးန့ၣ် ကမျၢၢ်က့ၤထီဒါကဒါအီၤ သုးက့အဘ့ၣ်ဘၣ်ဘ့ၣ်လံဒီး, သုးက့ယဲၢ်က့ၤထီဒါကဒါခိၣ်နၢ်လံ. ဘၣ်ဆၣ်သနာ်က့ခိၣ်နၢ်န့ၣ် စိာ်က့ၤအသးတစဲးဃီ, အအံၤနသုးက့တၢနာ်က့န့ၣ် ကဘၣ်ဖျိးယံာ်လီၤ နကကွၢ်ဝဲ, ကမျၢၢ်ကထီဒါသုသုးက့ကိးဘ့ၣ်ဒဲးလီၤ သုတၢ်အိၣ်မူတဒူၣ်န့ၣ် ကမျၢၢ်မ့ၢ်မၤစၢၤနၤဖဲလဲၣ်မၤစၢၤဘၣ်ဆၣ်နာ်က့န့ၣ် မုၢ်တနံၤခံကတၢၢ်န့ၣ် ကမျၢၢ်န့ၣ်ကလီၤဘှံးလၢနဃိလီၤ. ခီဖျိလၢ အမ့ၢ်လီၤ. ဖါတံၢ်လၢယီၤတဲတနံၤညါဖးဘၣ်ညါ, နကွၢ်စ့ၢ် KNU ခိၣ်နၢ်သ့ၣ်တဖၣ်န့ၣ် အကမျၢၢ်လီၤဘှံးလၢအဃိတလီၤဘှံးလၢအဃိန့ၣ်မး, တုၤဒၣ်လဲာ်လၢအကမျၢၢ်သ့ၣ်တဖၣ်န့ၣ် လီၤပြံလီၤပြါက့ၤန့ၣ် အကမျၢၢ်န့ၣ် အနီၣ်ဂံၢ်အိၣ်ထဲလဲၣ်မး ကစၢ်တသ့ၣ်ညါလၢၤဘၣ်န့ၣ်ဧါ. ထံရူၢ်ကီၢ်သဲးလၢကဘျံးကဘျၣ်အဃိန့ၣ်, အဒိန့ၣ် ထံရူၢ်ကီၢ်သဲးန့ၣ် နမၤမ့ၢ်တသ့ဘၣ်န့ၣ် တလိၣ်မၤဘၣ်. နမၤဒီးနမၤဘၣ်ဒိက့ၤလီၤနပှၤ အဝဲတဲထံရူၢ်ကီၢ်သဲး မ့ၢ်အနၢ်ပၢၢ်ထံရူၢ်ကီၢ်သဲးထဲလဲၣ်ခီ, အအိၣ်ဒၣ်လၢအဟံၣ်ပူၤန့ၣ် ဟးတွံၢ်လၢအခီၣ်တခီ, ဘျီစံၣ်လီၤတဲဒၣ်ဖဲအကါပူၤန့ၣ် ဝံၤလီၤတဲဒၣ်ဖဲအလီၢ်မံခိၣ်န့ၣ်, တဖံးတမၤ တကျၢၤသံနီတမံၤ ဆ့ၣ်နီၤအီၣ်မါတလၢ်, နလဲၤကျၢၤဒီးထံရူၢ်ကီၢ်သဲးထဲလဲၣ်တဲနၤ ဟါ, နလဲၤကျၢၤထံရူၢ်ကီၢ်သဲးဖဲလဲၣ်, နကျၢၤဒၣ်လၢနမၢအဖိသၣ်လဲၤပှ့ၤန့ၢ်နညါဖီန့ၣ် ဘၣ်မနုၤဃိလဲၣ်, ပှၤကမျၢၢ်ဖိန့ၣ် ကခီဖျိဝဲဒၣ်လၢနမဲာ်ညါဒံး, မ့ၢ်ဒၣ်န့ၣ် နတီခိၣ်ရိၣ်မဲလၢနကမၤထံရူၢ်ကီၢ်သဲးန့ၣ်, နကခီဖျိဘၣ်တၢ်ရဲၣ်ဒုၣ်ဒါန့ၣ်လၢကမျၢၢ်အလီၢ်ခံ အဒိန့ၣ် ပှၤကမျၢၢ်န့ၣ် အဝဲ အသ့ၣ်ညါဝဲလီၤဒံးဧါ. အမ့ၢ်လီၤ နတဲဒၣ်န့ၣ်, ကဲသိး KNU န့ၣ် ကမျၢၢ်သ့ၣ်ညါအတၢ်ကူၣ်လၢလံ, ကမျၢၢ်သ့ၣ်ညါအတၢ်ကူၣ် ကမျၢၢ်သ့ၣ်ညါတၢ်ဖံးတၢ်မၤခဲလၢာ်ခဲဆ့လံ, ဘၣ်ဆၣ်သနာ်က့ ကမျၢၢ်တဲနာ်က့တဲတသ့ဘၣ် မ့ၢ်တဲဝဲမၤသံဒီး လၢနမဲာ်ညါဒံး, တၢ်လၢဒုၣ်ဒါန့ၣ်ဝဲဒၣ် အပာ်ဝဲဒၣ်ကမျၢၢ်န့ၣ်နီၣ်ဂံၢ်တၢလီၤ, ကမျၢၢ်န့ၣ်နီၣ်ဂံၢ်တၢလီၤ. တၢခံသၢန့ၣ် အကဟဲထံၣ်လိာ်သးဒီးနၤတအိၣ်ဘၣ်, ကဘၣ်ထံၣ်လီၤဆိသးဒီးကမျၢၢ်လီၤ. အဃိန့ၣ် ကမျၢၢ်န့ၣ်နီၣ်ဂံၢ်တၢ, ကမျၢၢ်န့ၣ်ကခီဖျိဝဲဒၣ်လၢနမဲာ်ညါအါမး, အဃိန့ၣ် နဂဲၤဆၢထၢၣ်ဒီး နမ့ၢ်ထီဒါဝဲဒၣ် ဒုၣ်ဒါလၢတၢ်မ့ၢ်တၢ်တီန့ၣ် အဝဲန့ၣ် ပှၤကမျၢၢ်ကလူၤပျးထွဲနၤ. အမ့ၢ်လီၤ. ခီဖျိလၢ KNU န့ၣ် အဝဲတတြီအဝဲဒၣ်တထီဒါတၢ်ဒုၣ်ဒါတတဲာ်ဘျုးဘျုးဘၣ်ဒံးဧါ, အကမျၢၢ်တလူအီၤဘၣ် တမျၢၢ်ကဆီထွဲအီၤဘၣ်ဒံးဧါ, အဘၣ်မတၤဒ်အဃိသတးလီၤ. အဝဲန့ၣ်လိၣ်ဒၣ်ဝဲသ့ၣ်ကစၢ်တၢ်ဂ့ၢ်ကံဘၣ်ကၢ်န့ၣ် ထွံၣ်လၢ်ယၤ ဝဲန့ၣ်မးထွံၣ်ဆံးဆံး ဘျီညါဒ်တၢ် တဲက့ၤဒီးလၢညါခါပှၤတဲဒၣ် သုးက့နွံတဒုးဒၣ်ဘၣ်ဒ်အံၤန့ၣ်လီၤ. ပှၤတဆီၣ်ထွဲမၤစၢၤဘၣ် တဲဝဲဒၣ်မ့ၢ်ခးပယီၤန့ၣ်ကဲလီၤ ပဆီၣ်ထွဲမၤစၢၤတဲဝဲ, တၢ်န့ၣ်အဃိန့ၣ် ခဲခါအံၤဒ်သုးက့နွံဒ်ခးပယီၤလံနီၤ. သုးက့နွံခးပယီၤဒီး ဖးတိာ်ခီၣ်, ဖးတိာ်ခီၣ်မၤစၢၤသ့သုးက့နွံခးပယီၤ, ဖးတိာ်ခီၣ်တဖံးတမၤဒီး တမၤဟၢဝဲဒၣ်ကမၤစၢၤသုးက့နွံယဲလီၤ. ဟါဖးတိာ်ခီၣ် ဖးတိာ်ခီၣ်ဟးဃဲကဲသဒီစါလံနီၤ တိၢ်နီၣ်ဃာ်. တၢ်တိစၢၤမၤစၢၤဒီး မ့ၢ်အိၣ်ဒီး မ့ၢ်သ့ဒီး မ့ၢ်သးအိၣ်ဒီး ဆှၢလီၤသ့လံမးခါအံၤနီၤ. ဆှၢလီၤသ့လံ ဖးတိာ်ခီၣ်တဲဝဲဒၣ် တၢ်နဖးတိာ်ခီၣ်ဒုးကဘၣ်ဆ့ၣ်နီၤတဲတၢ်ဖဲကါပူၤန့ၣ် တလဲၤဖံးလဲၤမၤဘၣ်, ဆ့ၣ်နီၤအီၣ်မါတလၢ်ဖဲန့ၣ်, အိၣ်လၢဟံၣ်ပူၤဒီးအီၣ်မ့ၣ်အူတဘူၣ်ဘၣ်, မ့ၣ်အူလဲကထီၣ်န့ၣ် လၢ ပှၤတခးပယီၤဘၣ်ဒူၣ်ဟီဒီး သုတဆီၣ်ထွဲမၤစၢၤဘၣ် မ့ၢ်ဧါ, ကကဲဒ်ပှၤခးပယီၤလံဒ် ဆီၣ်ထွဲမၤစၢၤသ့လံနီၤ ကၠိမိၢ်ဒ် နကစၢ်မၤစၢၤသ့, မၤစၢၤချၢလံဧါ, နကစၢ်သုးက့ဒီး မူတကိးဒ်နီၤ, မ့ၢ်မ့ၢ်ဘၣ်ဒီးတဲဘၣ်လိာ်သးနီၤ ဆီၣ်ထွဲမၤစၢၤက့ၤ ပကရၢမိၢ်ပှၢ်လၢသုးက့နွံတပၤယ့ၣ်မ့ၢ်ဧါ. တလိၣ်ဟးကဲသဒီစါဘၣ် ဖးလၢယၤ နဟူဧါ, နကစၢ်မၤစၢၤမ့ၢ်သ့န့ၣ်မၤစၢၤ, မၤစၢၤမ့ၢ်တသ့အမၤစၢၤတဂ့ၤ. နတကျၢၤသံတၢ်နီတမံၤမံၤဘၣ်. အဃိသတးန့ၣ် အဝဲဒၣ်နကစၢ်မးန့ၣ် ဘၣ်ဆ့ၣ်နီၤလုၢ်အီၣ်နၤအဝဲဒၣ်, နဘၣ်ဆ့ၣ်နီၤလုၢ်အဝဲဒၣ်, နမါဘၣ်ဆ့ၣ်နီၤလုၢ်အီၣ်နၤကဲန့ၣ်လီၤ ဟူဧါ လၢယၤ. အဃိသတးန့ၣ် ယတဲသု, အဝဲဒၣ် KNU ခဲခဲအံၤန့ၣ်မး အဝဲသ့ၣ်တၢ်ဖံးတၢ်မၤန့ၣ်ကဒုးဒၣ်, ကဒုးဝဲဒၣ်တၢ် ဘၣ်ဆၣ်သနာ်က့ အကဒုးဒၣ်လၢအကမၤန့ၢ်ထံမၤန့ၢ်ကီၢ်န့ၣ် အတအိၣ်ဘၣ်. အဃိန့ၣ် ယတဲသုဒီပုၢ်ဝဲၢ်သ့ၣ်, ယသ့ၣ်ညါတၢ်အိၣ်သးခဲလၢာ်လီၤ. ခဲခဲအံၤန့ၣ် ဃ့ဒုးဒၣ်, BGF တဲအီၤဘၣ်သးဒုးဒုးအီၤ, ပတၢ်ဖံးတၢ်မၤအိၣ်လၢပကဆီၣ်ထွဲသုလၢလီၢ်ခံန့ၣ် ပကဆီၣ်ထွဲ. BGF န့ၣ် အသ့ၣ်ညါပယီၤတၢ်အိၣ်သးခဲလၢာ်ခဲဆ့လီၤ. တၢ်ဒုးတဘျီညါအံၤန့ၣ် ပှၤမ့ၢ်တဃူကိးဂၤဒဲးဘၣ် KNU န့ၣ် မၤသးလၢပလံပလါပလံပလါလၢ NUG တထံၣ်ထံၣ် လၢမတၤဒုတထံၣ်န့ၣ် အတကဲထီၣ်ဘၣ်. အဃိသတးန့ၣ် အဃိသတးန့ၣ် နမ့ၢ်က့ၤကွၢ်ကဒါန့ၣ် အဘျုးအဖှိၣ်တအိၣ်ဘၣ်ထံဧါ. နကွၢ်စၢ် PC နာ်က့ ကသ့ၣ်ညါတၢ်အိၣ်သးလီၤ တမကနၣ်ဃုာ်ဘၣ်. ဘၣ်သးဆဲးဒုးသးတဂၤဒုးထီၣ်ဝဲ ပှၤပျဲဝဲယဲၢ်န့ၣ်ဟီ. အအံၤခါ ဒုးအီၣ်တၢ်တစဲးခါ ဃ့ထီၣ်တၢ်ဆီၣ်ထွဲမၤစၢၤ လၢယီၤနကစၢ်မၤစၢၤဝဲန့ၣ်, တဟါညါန့ၣ် ယအဲၣ်ဒိး specifically န့ၣ် ပအဲၣ်ဒိးဟဲ update ဒၣ်သုးက့လွံၢ်တၢ်ဂ့ၢ်တၢ်ကျိၤ ဒီးသုးက့ခံတၢ်ဂ့ၢ်တၢ်ကျိၤအဃိန့ၣ် ယဟဲတဲဒၣ်တၢ်လၢတဟါညါအံၤလီၤနီၤ. အဃိန့ၣ် ဒီပုၢ်ဝဲၢ်သ့ၣ် နၤလၢဂ့ၤကိးဂၤဒဲး ယွၤကဆိၣ်ဂ့ၤနသု, ဒီးထံဖိကီၢ်ဖိကိးဂၤဒဲးနီၤ တၢ်ဘျုး.